raba kasata raba robo kositiya raba, rebeke sitiya raba robo kosoto. ဟးထီၣ်ကွံာ်ခဲလၢာ်ခဲဆ့ ဒွဲၣ်အူအီၣ်ကွံာ်လၢယွၤသးစီဆှံမ့ၣ်အူလီၤ. တၢ်ကယၢၢ်မ့ၢ်တၢ်တဂ့ၤတၢ်တဝါ အူအီၣ်ဒီတဂၤ အလိၤလၢအသးသ့ၣ်တဖၣ်အံၤ, တၢ်ဆူးတၢ်ဆါအီၣ်လၢအလီၤဃဲၤသ့ၣ်တဖၣ်အံၤန့ၣ် ကဘီၣ်ထီၣ်ဝဲ ဟ့ၣ်ဂီၤဘ့ၣ်ကူလၢသီ, ဟ့ၣ်ဂီၤတၢ်အိၣ်ဆူၣ်လၢချ့လၢသီ, အိသးစီဆှံအူအီၣ်လံဒီတဂၤလံ အူအီၣ်လံ, အူအီၣ်ကွံာ်လၢအသး, အူအီၣ်ကွံာ်လၢအကလံၤ, အူအီၣ်ကွံာ်လၢအသူၣ်အသးအပှ့ၤ, အူအီၣ်ကွံာ်ဒီတဂၤန့ၣ် စးလၢအခိၣ်တုၤလၢအခီၣ်န့ၣ် အူအီၣ်ကွံာ် အူအီၣ်ကွံာ်စးလၢအခိၣ်တုၤလၢအခီၣ်န့ၣ် ဟးထီၣ်ကွံာ်လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်, ဟးထီၣ်ကွံာ်ခဲလၢာ်ခဲဆ့တၢ်ဆူးတၢ်ဆါ, ဟးထီၣ်ကွံာ်တၢ်တဂ့ၤတၢ်တဝါ, ဟးထီၣ်ကွံာ်ခဲလၢာ်ခဲဆ့လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်, ကဒိးန့ၢ်တၢ်အိၣ်မူလၢသီသူၣ်သီသးသီတၢ်အိၣ်မူသီ, ကပလၢၢ်ဘၣ်ဝဲသးစီဆှံတၢ်ဖံးတၢ်မၤ, ကပလၢၢ်ဘၣ်ကဖးကစၢ်ယွၤကလုၢ်ကထါလၢ ကဒိးန့ၢ်ဝဲလၢအအိၣ်ဒီးအယၣ်သး ဒ်နဟ့ၣ်ဘၣ်အသိး ဟ့ၣ်ဂီၤတၢ်သူၣ်မံသးမုာ်, brand new in Jesus' name, you are free in Jesus' name, amen, hallelujah. Hallelujah, hallelujah. နပလၢၢ်ဘၣ်ယၤလီၤ ပုၢ်ဒ့မုၣ်, နပလၢၢ်ဘၣ်ယၤလီၤ. သးလီၤ, ဘၣ်နီတမံၤ, သးစီဆှံ သးစီဆှံ, ဆဲးလီၤကပၢၤသး, ခီ, အဝဲန့ၣ်တၢ်သူၣ် အဝဲမ့ၢ်တၢ်သးဖှံအတၢ်ဟီၣ်မး, ကစၢ်ယွၤဟ့ၣ်ဂံၢ်နၤတၢ်အိၣ်ဆူၣ်အိၣ်ချ့လံ ဘျါလံနီၤ, ဘျါလံ, you are free in Jesus' name, you are free in Jesus' name.